နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. အဝဲဒၣ်ယဟံးန့ၢ်ကဒီးဝဲဒၣ် တၢ်ကစီၣ်တခါ, တၢ်ကစီၣ်တခါဒီးဟံးန့ၢ်ဝဲဒၣ်လၢ KIC ကညီအတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်ခိၣ်တီန့ၣ် တဲဝဲဒၣ်ဒ်အံၤ, တၢ်ခိးထုး BGF သုးခိၣ်အဖိခွါသိလ့ၣ် တမ့ၢ် KNU သိလ့ၣ်ဘၣ်အဂ့ၢ်စံးဝဲ. အဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ. ဒီးတၢ်ကစီၣ်တခါအံၤန့ၣ် ယထံၣ်ဒီးယထံၣ်တပျံၤတပျၢ်နီၤ. ဘၣ်ဆၣ်နာ်က့ဒီး ပှၤကွဲးလီၤဝဲဒၣ်လၢပယီၤကျိာ်အဂီၢ်အံၤ တယၣ်တဘၣ်ဘၣ်နီၤ. မ့ၢ်ကွဲးမတၤဒုကစီၣ်လဲၣ်နီၤ. တုၤမ့ၢ်လၢယဖးတၢ်ကစီၣ်တခါအံၤဘျီန့ၣ်ဒီး သ့ၣ်ညါဘၣ်က့ၤနီၤ လၢတၢ်ကစီၣ်အပူၤန့ၣ် ဆိကမိၣ်သးတိခိၣ်န့ၣ်ဒုး ပှၤကဆိကမိၣ်ဝဲဒၣ်လၢ ကါလၢအဘၣ်ဒီးမ့ၣ်ပိၢ်တဘ့ၣ်အံၤနီၤ. ပှၤကဆိကမိၣ်ဝဲဒၣ်လၢကဲဝဲကီၢ်သူလ့ၤခိၣ်နၢ်ကါနီၤ. ဘၣ်ဆၣ်နာ်က့ဒီးလၢခံန့ၣ်ဒီး တၢ်ကစီၣ်န့ၣ် တမ့ၢ်ဒ်န့ၣ်ဘၣ်နီၤ. တဲဝဲဒၣ်လၢတၢ်ဝဲန့ၣ် မ့ၢ်ဝဲဒၣ် BGF နီၤ သုးခိၣ်တဂၤအဖိခွါအကါန့ၣ်လီၤ. တမ့ၢ် KNU နီၤ အကါဘၣ်. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ. တၢ်ကစီၣ်န့ၣ်ဒီး အဝဲ KIC ကွဲးလီၤဝဲဒၣ်ဖဲ မဟါတနံၤနီၤ ဖဲလါမးၡး 10 2023 KIC န့ၣ်လီၤ. ကွဲးလီၤဝဲဒၣ်ဖဲမဟါတနံၤနီၤ. ကဲ အတၢ်ကစီၣ်ခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤနီၤ. လၢကညီကီၢ်စဲၣ် တၢ်ကြဲၢ်ကီၢ်ဆၣ်အပူၤ ဖဲလါမးၡး 9 သီ ဂီၤခီ 9 နၣ်ရံၣ်ဃၣ်ဃၣ် အဆၢကတီၢ်န့ၣ် ပှၤလၢတၢ်တသ့ၣ်ညါအမံၤတဒူၣ် ခိးထုးဝဲသုးခိးကီၢ်ဆၢ BGF သုးခိၣ်စီၤဖါနွံအဖိခွါသိလ့ၣ်အံၤ ဖဲကစီၤ ဒီးကသ့ၣ်ကီ မ့ၢ်ကသ့ၣ်ကိ သဝီကပၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤ ပှၤဟ့ၣ်တၢ်ကစီၣ်ဖိတဖၣ်အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်နီၤ. ဒီးတၢ်ကဲထီၣ်သးန့ၣ် ကဲထီၣ်ဝဲဒၣ်လၢလါထီၣ် 9 သီနီၤ ဂီၤခီ 9 နၣ်ရံၣ်အဆၢကတီၢ် အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ ပှၤလီၢ်ကဝီၤနီၤ ပှၤဟ့ၣ်တၢ်ကစီၣ်ဖိတဂၤအအိၣ်တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ကါဝဲအံၤန့ၣ်ဒီး မ့ၢ်ဝဲဒၣ်သုးခိၣ်ဖါနွံနီၤ ဒ်သိးဒီးပှၤကိးညီနုၢ်ဝဲဒၣ်အသိးနီၤ သုးခိၣ်ဖါနွံအဖိခွါအကါန့ၣ်လီၤ. မ့ၢ်ဘၣ်ဃးဒီး BGF န့ၣ်ဒီး ယဆိကမိၣ်ဒၣ်တနီၤနီၤန့ၣ်ဒုး ကသးခုနီၤ ကဘၣ်ပိာ်ဝဲဒၣ် ကတဲဝဲဒၣ်လၢ ဘၣ်ဒၣ်ဝဲကၢ်ဃီနီၤ မၤတဘၣ်ဘၣ်နီၤ ပှၤအါဒံအါဂၤဒီးတၢ်ဆိကမိၣ် ဒ်န့ၣ်ကအိၣ်တနီၤနီၤ. ဘၣ်ဆၣ်နာ်က့ဒီးန့ၣ်ဒီး မ့မ့ၢ်လၢယဲဒၣ်ဃီဒီး ယတတဲထီထီၣ်လၢၤဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် အဝဲဒၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤနီၤ ခီဖျိတၢ်ခိးထုး BGF သုးခိၣ်စီၤဖါနွံအဖိခွါသိလ့ၣ်အံၤအဃိ သိလ့ၣ်ဟးဂီၤဝဲတဆံးတက့ၢ်. ဘၣ်ဆၣ်မ့မ့ၢ် BGF သုးဖိ လၢအိၣ်သိလ့ၣ်ပူၤတဖၣ် တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်အဂ့ၢ်န့ၣ် လီၢ်ကဝီၤပှၤဟ့ၣ်တၢ်ကစီၣ်ဖိ လၢတအဲၣ်ဒိးပာ်ဖျါအမံၤတဂၤ စံးဝဲဒ်အံၤန့ၣ်လီၤ. အဝဲအံၤန့ၣ်ဒီး အဝဲပှၤလၢအပာ်ဖျါထီၣ်တၢ်တဂၤ အဝဲဒၣ် တပာ်ဖျါအမံၤဘၣ်, တအဲၣ်ဒိးပာ်ဖျါမံၤဘၣ်. အဝဲတဲဝဲဒၣ် ကါန့ၣ် မ့ၢ်ဝဲဒၣ်သုးခိၣ်ဖါနွံအဖိခွါ, ဒီးကါန့ၣ်ဘၣ်ဒိဒၣ်တဆံးတက့ၢ်လီၤ. ဝံၤဘျီန့ၣ်ဒီး ပှၤသုးဖိလၢအဒိးကါပူၤမ့ၢ်ဂ့ၤ ကါလီၢ်ခံသ့ၣ်တဖၣ်မ့ၢ်ဂ့ၤ တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်န့ၣ်လီၤ. ကဲ ပကလဲၤကနၣ်ကွၢ်လၢအဝဲတဲဝဲဒၣ် အဝဲစံးဝဲလၢ ကဘၣ်ဖဲဂီၤခီ 9 နၣ်ရံၣ်န့ၣ် ပနၢ်ဟူတၢ်ကစီၣ်လၢပှၤခိးထုး BGF သုးခိၣ်စီၤဖါနွံအဖိခွါသိလ့ၣ် လၢကျဲကပၤမ့ၢ်နီၤ, မ့မ့ၢ်သိလ့ၣ်ဒုးဟးဂီၤတစဲး, ပှၤပာ်လၢသိလ့ၣ်ပူၤတဖၣ်န့ၣ် တဘၣ်တၢ်နီတမံၤဘၣ်. မ့ၢ်ဝံၤပနၢ်ဟူလၢ ဘၣ်ဖဲ KNU ခိၣ်နၢ် လဲၤလီၤစ့ၢ်မ့ၢ်နီၤ, ဘၣ်ဆၣ်တၢ်ကဲထီၣ်သးခဲအံၤ ဒီးအဝဲသ့ၣ်လဲၤတၢ်န့ၣ် တဘၣ်ဃးလိာ်သးနီတစဲးဘၣ်အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်တဂၤန့ၣ်ဒီး ပာ်ဖျါဝဲဒၣ်လီၤတံၢ်လီၤဆဲးလီၤ. နီၢ်တၢ်တနံၤန့ၣ် သ့သ့ဘၣ်ဘၣ်က့ၤ ဘၣ်ကဒီးဝဲဒၣ်လၢတၢ်တနံၤန့ၣ် လၢ KNU ခိၣ်နၢ်သ့ၣ်တဖၣ် သူဝဲဒၣ်ကျဲတဘိန့ၣ်စ့ၢ်ကီး, ဒီးအဝဲဒၣ်သုးခိၣ်ဖါနွံအဖိခွါသနာ်က့ဒီး သူဝဲဒၣ်ကျဲတဘိန့ၣ်စ့ၢ်ကီး, အဃိသတးဒီးန့ၣ်ဒီး ခီဖျိလၢအဝဲတၢ်ဂ့ၢ်တခါအံၤအဃိန့ၣ်ဒီး တနီၤန့ၣ် ဆိကမိၣ်ကမၣ်ဝဲဒၣ်လၢ ကါလၢဘၣ်တၢ်ထုးအီၤန့ၣ် မ့ၢ်ဝဲဒၣ် KNU အခိၣ်နၢ်သ့ၣ်တဖၣ်ကါ, န့ၣ်လီၤ. ဘၣ်ဆၣ်န့ၣ်ဒီး တုၤမ့ၢ်လၢပနၢ်ဟူ ပှၤလၢအပာ်ဖျါထီၣ်တၢ်ကစီၣ်တဂၤအံၤဒုးတဲဝဲဒၣ် လီၤတံၢ်လီၤဆဲးလီၤ. တၢ်ဂ့ၢ်ခံခါန့ၣ် တဘၣ်ထွဲဘၣ်ဃးလီၤအသးဘၣ် တဲဝဲဒၣ်ဒ်န့ၣ်, ကါလၢဘၣ်တၢ်ထုးအီၤန့ၣ် တမ့ၢ် KNU ခိၣ်နၢ်အဖိခွါအကါဘၣ်, မ့ၢ်ဒၣ် BGF သုးခိၣ်စီၤဖါနွံအဖိခွါအကါန့ၣ်လီၤ. အဃိသတးန့ၣ်ဒီး အဝဲန့ၣ်လီၤတံၢ်လီၤဆဲးလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဘၣ်ဆၣ်လၢ social media အပူၤ တၢ်ကစီၣ်ရၤလီၤသးလၢတၢ်ခိးထုးဝဲ KNU ကရၢခိၣ်ဒီးခိၣ်နၢ်အသိလ့ၣ်တဖၣ်, ဒီးသိလ့ၣ်လၢ KNU ခိၣ်နၢ်လဲၤဒိးဝဲအံၤ, ဒီးတၢ်ခိးထုး သိလ့ၣ်တၢ်ဂ့ၢ်ကဲထီၣ်သးအံၤ တဘၣ်ဃးလိာ်အသးနီတမံၤဘၣ်. အသိးတၢ်ကဲထီၣ်သးအလီၢ်စ့ၢ်ကီး တဒ်သိးလိာ်သးဘၣ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤဃီ စံး ဝံသးစူၤ တဂၤဃီဝဲန့ၣ် စံးအါထီၣ်ဝဲန့ၣ်လီၤ. အဝဲန့ၣ်လီၤ. အခီပညီန့ၣ်ဒီး မ့မ့ၢ်လၢ media ပူၤန့ၣ် ဒုးတၢ်ထိၣ်တဘ့ၣ်နီၤထီ ခံဘ့ၣ်နီၤထီလီၤ. အဃိသတးန့ၣ်ဒီး တဘျီဘျီန့ၣ် အဝဲဒၣ်ပဘၣ်ပလီၢ်သးက့ၤ လၢ တၢ်ကစီၣ်ဒီးအတပျၢ်သးကကန့ၣ်အိၣ်, တပျၢ်သးကကန့ၣ်အိၣ် အဃိသတးန့ၣ်ဒီး မၤတဘၣ်ဘၣ်, မၤတဘၣ်ဘၣ်တၢ်ပှၤ အါဂၤဒီးအါမံၤလီၤ. တနီၤနီၤန့ၣ်ဒီး ဘၣ်ဒီးက ကွၢ်ထံကွၢ်ဆးဝဲဒၣ်တချုးဘၣ် ဒီးကတဲလီၤဘၣ်ဖုးဝဲသ့, အဃိသတးန့ၣ်ဒီး မ့မ့ၢ်လၢယဲဒၣ်န့ၣ်ဒုး ယတသ့ၣ်ညါတၢ်ဂ့ၢ်နီတမံၤဘၣ် ယတဲညီလိၤလိၤ, ယသ့ၣ်ညါက့ၤဖဲ အဝဲဒၣ် KIC အဝဲဒၣ်ကွဲးလီၤဝဲဒၣ်အံၤန့ၣ်လီၤ. ဝံၤဘျီန့ၣ် မ့မ့ၢ်လၢတၢ်ဂီၤပဒုးပထံၣ်ဘၣ်လၢကါန့ၣ် အမဲာ်ချံ, ပမ့ၢ်ဆ့ၣ်နီၤလၢပှၤနီၣ်ကါတကပၤန့ၣ်ဒုးလၢအစ့ၣ်နီၤ လၢစုစ့ၣ်တကပၤ, အကါန့ၣ် အမဲာ်ချံဘၣ်ဒိဝဲဒၣ်တပၤ, ဝံၤဘျီန့ၣ်ဒီး ယိၤကဝဲကၣ်ဆိနီၤ ဖဲအမဲာ်ညါသ့ၣ်တဖၣ်န့ၣ်ဒီး ကၢကွံာ်သးဒိၣ်ခိၣ်ဒိၣ်ဆံး, တဟးဂီၤဒ်တဟးဂီၤထဲန့ၣ်တဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ကစီၣ်သန့တနီၤ ကွဲးဖျါထီၣ်ဝဲလၢ KNU ခိၣ်နၢ်တဖၣ်အိၣ်လၢဖၣ်အၣ်ကီၢ်ရ့ၣ် လ့ဝါအံၤ ဒီးလၢကလဲၤလီၤကရၢကရိဟံးန့ၢ်ကမျၢၢ်တၢ်ဘၣ်သးလၢလူပျဲကီၢ်ဆၣ်ဒူသဝီပူၤအဂီၢ်န့ၣ် လဲၤလီၤဝဲဆူလူပျဲဝ့ၢ် ဒီးဖဲအတုၤလၢလူပျဲဒီးတၢ်ကြဲးဘၢၣ်စၢၤအခါ တၢ်ခိးထုးဝဲဒီးမ့ၣ်ပိၢ်ဒ်အံၤလီၤ. အဂ့ၢ်န့ၣ် ပာ်ဖျါထီၣ်န့ၣ်လီၤ. ပာ်ဖျါထီၣ်ဝဲဒၣ်န့ၣ်လီၤ. အခီပညီလၢ social media ပူၤ တနီၤနီၤန့ၣ်ဒီး တဲဝဲဒၣ်ဒီး တဲဝဲဒၣ်မ့ၢ်နီၤ ဘၣ်ဝဲဒၣ်ဖဲကီၢ်သူလ့ၤခိၣ်နၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢလ့ဝါ ကလဲၤလီၤဝဲဒၣ်လၢ ဖဲလဲၣ်တီၤလဲၣ် ကလဲၤလီၤဝဲဒၣ်လၢလူပျဲ အဃိသတးဒီးန့ၣ်ဒီး တဲဝဲဒၣ်လၢကျဲန့ၣ် ဘၣ်တၢ်ခိးထုးဝဲဒၣ် ဒီးမ့ၣ်ပိၢ် တဲဝဲဒၣ်ဒ်န့ၣ် လၢတၢ်ကစီၣ်လၢ media ပူၤ အဝဲန့ၣ်ဒီး အဝဲတၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ဒ်န့ၣ်အသိး တၢ်ကစီၣ်သန့ကွဲးဖျါဝဲလၢတၢ်ခိးထုးမ့ၣ်ပိၢ်အဃိ သိလ့ၣ်ဟးဂီၤ ဒီးပှၤအိၣ်လၢသိလ့ၣ်ပူၤဘၣ်ဒိတဂၤ ဒီးမ့မ့ၢ် KNU ခိၣ်နၢ် ဒီးကရၢဖိတဖၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အသိး တၢ်လီၢ်လၢတၢ်ကဲထီၣ်သးခဲအံၤန့ၣ် မ့ၢ်တၢ်လီၢ်လၢပယီၤသုးလီၢ်လံၤ လၢအဟ့ၣ်ဂံၢ်ဟ့ၣ်ဘါသုးမီၤစိရိၤအံၤတဖၣ်အိၣ်ဝဲ အဂ့ၢ်န့ၣ် လီၢ်ကဝီၤကမျၢၢ်လၢအဘူးဖဲန့ၣ်တဖၣ်စံးဝဲန့ၣ်လီၤ. အဝဲအံၤန့ၣ်ဒီး လၢ media ပူၤ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ကဲ ဝံၤဘျီန့ၣ်ဒီး ဆူမဲာ်ညါတၢ်ကစီၣ်ကွဲးကဒီးဝဲဒၣ်ဒ်အံၤ ဘၣ်ဃးတၢ်ခိးထုး BGF သုးခိၣ်စီၤဖါနွံအဖိခွါသိလ့ၣ်တၢ်ဂ့ၢ်အံၤ မ့ၢ်ကရူၢ်ကရၢဖဲလဲၣ်တဒူၣ်မၤဝဲလဲၣ်န့ၣ် KIC ကညီတၢ်ကစီၣ် ဝဲၤလီၢ်ခိၣ်သ့ၣ်ပာ်ဂၢၢ်ပာ်ကျၢၤဝဲလီၤလီၤဆီဆီတန့ၢ်ဒံးဘၣ်န့ၣ်လီၤ. အဝဲအံၤန့ၣ်ဒီးလၢ KIC တကပၤသနာ်က့ အသုဝဲ ဂုာ်ကျဲးစၢး လူၤဝဲဒၣ် တၢ်ကစီၣ်တခါအံၤစ့ၢ်ကီး ဘၣ်ဆၣ်သနာ်က့ဒီး တသ့ၣ်ညါဝဲဒၣ်စ့ၢ်ကီးဘၣ် မ့ၢ်ဖဲလဲၣ်တဒူၣ်လဲၣ် ဖဲလဲၣ်တဖုလဲၣ် ခိးထုးဝဲဒၣ်သုးခိၣ်စီၤဖါနွံအဖိခွါကါ တၢ်တဘျီညါအံၤ ခီဖျိလၢတသ့ၣ်ညါလီၤတံၢ်လီၤဆဲးဒံးဘၣ်အဃိန့ၣ်ဒီး KIC တဲဝဲဒၣ်လၢပာ်ဂၢၢ်ပာ်ကျၢၤဝဲဒၣ်လီၤလီၤဆီဆီတန့ၢ်ဒံးဘၣ်န့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တၢ်လီၢ်လၢကဲထီၣ်သးအလီၢ်အံၤ အိၣ်ဘူးဝဲဒၣ်ဒီး KNU သုးက့နွံ တၢ်ပၢဟီၣ်ကဝီၤဘၣ်ဆၣ် မ့ၢ်တၢ်လီၢ်လၢအဘၣ်နီၣ်တၢ်လုၢ်ဘၢဒိၣ်စိအီၤလၢ BGF သုးသ့ၣ်တဖၣ် ဒီးသုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ တၢ်ခိးထုး BGF သိလ့ၣ်ကဲထီၣ်သးလၢဟီၣ်ကဝီၤပူၤဒ်အံၤ မ့ၢ်အဆိကတၢၢ်တဘျီလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်တၢ်လီၢ်လၢကဲထီၣ်သးန့ၣ် မ့ၢ်ဝဲဒၣ်ဖဲသုးက့နွံအတၢ်ပၢလီၢ်ကဝီၤ ဘၣ်ဆၣ်သနာ်က့ တဲဝဲဒၣ်တၢ်လီၢ်န့ၣ် မ့ၢ်ဝဲဒၣ် တၢ်လီၢ်လၢ BGF ဒိၣ်စိလီၤ မ့ၢ်တဲလိၤလိၤ ဖဲပှၤခိးထုး အဝဲဒၣ်သုးခိၣ်ဖါနွံအဖိခွါအလီၢ်န့ၣ် မ့ၢ်တၢ်လီၢ်လၢ BGF ဒိၣ်စိလီၤ. အဃိသတးန့ၣ်ဒီး တဲဝဲဒၣ်တၢ်လၢအကဲထီၣ်သးဒ်အံၤန့ၣ် အဝဲဒၣ်တဲဝဲဒၣ်လၢတၢ်ခိးထုး BGF သိလ့ၣ်ကဲထီၣ်လၢဟီၣ်ကဝီၤပူၤဒ်အံၤ မ့ၢ်အဆိကတၢၢ်တဘျီ တဲဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အခီပညီလၢအပူၤခံန့ၣ်ဒီး တၢ်တကဲထီၣ်ဘူးအသးဒ်အံၤနီတဘျီဘၣ်. အဝဲအံၤန့ၣ်မ့ၢ်ဝဲဒၣ် အဆိကတၢၢ်တဘျီ လၢသုးက့နွံအဟီၣ်ကဝီၤပူၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် KIC အတၢ်ကစီၣ်လၢ အဝဲကွဲးဖျါထီၣ်ဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပှၤလၢအဖးတၢ်ကစီၣ်တခါအံၤတမုာ်ဘၣ် ဒီးသုမ့ၢ်ကနၣ်ဘၣ်ဖုးလၢ media လၢအဂၤလၢအရၤလီၤဝဲဒၣ် လၢမ့ၢ်တပျံၤသးဒိၣ်ခိၣ်ဒိၣ်ဆံးလၢတၢ်ကစီၣ်တခါအံၤန့ၣ်ဒီး သုကွၢ်ကဒါက့ၤလံ တၢ်ဆိကမိၣ်သးလၢအဝဲ ကလီၤတံၢ်လီၤ, ကလီၤတံၢ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သး လၢတၢ်ခိးထုးဝဲဒၣ်မ့ၣ်ပိၢ် တမ့ၢ် KNU ခိၣ်နၢ်အကါဘၣ်, မ့ၢ်ဝဲဒၣ် သုးခိၣ်စီၤဖါနွံ အဖိခွါအကါန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ကွဲးလီၤဝဲဒၣ်ဖဲမဟါ, ဒီးယဟံးန့ၢ် ယဟဲဖးဂုာ် ဒီးဒုးသ့ၣ်ညါက့ၤ ပှၤကွၢ်ယတၢ်ကစီၣ်သ့ၣ်တဖၣ်လၢတၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.